မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ် 18 သီ 2021 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 48 အဆၢဖိ 1 ပၢၢ်လၢ 13 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤ ပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, ဒီးလၢနတၢ်ဆိၣ်ဂ့ၤတဖၣ်အကျါန့ၣ်န့ၣ် နကလုၢ်နကထါမ့ၢ်တၢ်အမိၢ်ပှၢ်လီၤ. ဒီးခဲအံၤဒ်သိးပကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်န့ၣ်, ပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကအိၣ်ဒီးပှၤ, ကစၢ်ယွၤကဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးစၢ်, ကစၢ်ယွၤကခွဲးသိၣ်ခွဲးပျီပသးဒီးပတၢ်အိၣ်မူအကျိၤအကျဲခဲလၢာ်ခဲဆ့န့ၣ်, ကမ့ၢ်ဒၣ်ဒ်တၢ်ဘၣ်ကစၢ်အသးဒီးလိၤဝဲ, ဘျၢဝဲ, တီဝဲဒီးထီဝဲ, လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအပူၤ လီၤထူလီၤယိာ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 48 ဆၢဖိ 1 ပၢၢ် 13 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စံယိၣ်ကစၢၢ်နုာ်စီဆှံ, စိၤစိၤယွၤဆှၢတုၤပသံ, အဃိသတးန့ၣ်ဒီး ကစၢ်ယွၤန့ၣ်အိၣ်ဒီးအဝ့ၢ်စံယိၣ်, အိၣ်ဒီးအကစၢၢ်, ဒီးအနုၢ်ဂီၢ်စီၤဂီၢ်, ဒီးမ့ၢ်ကစၢ်ယွၤလၢအစီဆှံဝဲ, ဒီးကဆှၢပှၤအစိၤစိၤအဃၣ်ဃၣ် တုၤလၢပသံန့ၣ်လီၤ. ဖုမ့ၢ်စံးအီၤန့ၣ်န့ၣ် အဝဲထီလီၤဝဲထါအခိၣ်တီယံာ်, ဒ်မ့ၢ်ထါတၢ်သးဝံၣ်လၢစီၤကိရးအဖိခွါအံၤန့ၣ်လီၤ. စီၤကိရးန့ၣ်န့ၣ် အဝဲမ့ၢ်ဝဲဒၣ်စီၤဒၤဝံး အပှၤကွဲးထါ musician, chief of the musician တဂၤအံၤန့ၣ်လီၤ. လၢ Good News အီၤန့ၣ် အဝဲတဲဒၣ် Zion, the city of God န့ၣ်လီၤ. စံယိၣ်ကစၢ်ယွၤအဝ့ၢ်အံၤန့ၣ်လီၤ. လၢ Harper Bible Study အီၤန့ၣ် တဲဝဲဒၣ်လၢ A Song of Zion, စံယိၣ်အတၢ်သးဝံၣ်အံၤန့ၣ်လီၤ. အဃိသတးဒီးဝဲပကမၤလိအီၤ, စံယိၣ်ကစၢၢ်နုာ်စီဆှံ, စိၤစိၤယွၤဆှၢတုၤပသံန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်အိၣ်မူအတၢ်လဲၤအပူၤလီၤအမုာ်ကတၢၢ်လၢ ပဂီၢ်တဖၣ်အိၣ်ဝဲန့ၣ်လီၤ. အခီပညီန့ၣ်န့ၣ် ပှၤကွဲးထါဒ်ဒီး လီၤအမုာ်ကတၢၢ်လၢအဂီၢ်န့ၣ်မ့ၢ်ဝဲဒၣ် စံယိၣ်ကစၢ်ယွၤအကစၢၢ်ဒီးအနုာ်စီဆှံ, ကစၢ်ယွၤအတၢ်စီတၢ်ဆှံန့ၣ်န့ၣ် မ့ၢ်တၢ်အမုာ်ကတၢၢ်လၢအဝဲအဂီၢ်လီၤ. မ့ၢ်အိၣ်မူဘၣ်လၢတၢ်စီတၢ်ဆှံတၢ်တီတၢ်လိၤန့ၣ်န့ၣ်မုာ်လီၤ. ခီပညီ ပမ့ၢ်ကတိၤလီၤဘၣ်တၢ်တဘီန့ၣ် တဘျီပသးတမုာ်က့ၤဧိၤ. အဃိသတးန့ၣ် လီၤအမုာ်လၢပှၤကွဲးထါအဂီၢ်န့ၣ်န့ၣ်အိၣ်ဝဲ, ဒီးပဝဲတဂၤဘၣ်တဂၤအဂီၢ်စ့ၢ်ကီးန့ၣ်ဒီး လီၤအမုာ်လၢပဂီၢ်သ့ၣ်တဖၣ်အိၣ်ဝဲလီၤ. အဒိအီၤန့ၣ်န့ၣ် ပဒူပသဝီ ပမ့ၢ်က့ၤတုၤဒီးမ့ၢ်တၢ်သးခုလီၤ. အိၣ်ဒီးဘူးတံၢ်ဆွေမျိုး ဒူဖိသဝီဖိမိၢ်ပၢ်ဖံဖုအကဒုစဲန့ၣ်န့ၣ် အဝဲလၢပသးစၢ်အကဒု ပဖိသၣ်အကဒု ဒီးပအိၣ်ပဆိးအလီၢ်အကျဲစဲန့ၣ်အီၤန့ၣ်ဒီး ပမၤနၢၤတၢ်ဒ်လဲၣ် ပမၤန့ၢ်တၢ်ဒ်လဲၣ် ဒီးပသးခုဒ်လဲၣ် အဝဲစဲန့ၣ်န့ၣ် ပဒူပသဝီပသရိာ်စိမိၤ ပဟံၣ်ပဃီ အခီပညီန့ၣ် ပကစၢၢ်ကလိယဲန့ၣ်န့ၣ် အဝဲမ့ၢ်တၢ်လီၤအမုာ်တဖၣ်လၢပဂီၢ်လီၤ. ပှၤတနီၤနီၤန့ၣ် အဲၣ်ဒိးဆၢဒိးန့ၢ်တၢ်လီၤအမုာ်အမုာ်အဂ့ၤတဖၣ်, ဒီးပလဲၤလၢကီၢ်အမဲရကၤပူၤန့ၣ် ပှၤလဲၤကိးပှၤလၢ Disneyland, အဝဲယဲန့ၣ် Small World, အဝဲနမ့ၢ်လဲၤကွၢ်တဘျီဃီဒီး ဖိသၣ်ယဲန့ၣ် သူၣ်ဝံၣ်သးဆၢတၢ် ထိၣ်ဖိလံၣ်ဖိ အဝဲစဲန့ၣ် နလဲၤတဘျီဃီဒီး တၢ်သးဝံၣ်ဖိဒီးသိၣ်မုာ်အီၤလီၤ. အဝဲပလဲၤဆူ Disneyland, ပလဲၤဆူ Universal Studio, ဒီးပှၤတနီၤနီၤန့ၣ် လဲၤဆူ Las Vegas, အဝဲန့ၣ်န့ၣ် ကပြုၢ်ကပြီၤတဘျီလီၤ. နလဲၤထံၣ်ဘၣ်တၢ်ဝဲစဲန့ၣ် ဒီးတၢ်လီၢ် ဝ့ၢ်လၢအဘၣ်အမုာ်ကတၢၢ်န့ၣ်န့ၣ် အဝဲန့ၣ်လၢလံာ်စီဆှံပူၤန့ၣ် တဲဒၣ်လၢ ဝ့ၢ်ယရူၤၡလ့ၣ်အံၤန့ၣ်လီၤ. မ့မ့ၢ်ဝ့ၢ်ယရူၤၡလ့ၣ်လၢမူခိၣ်န့ၣ် အိၣ်သဘျ့, ဒီးမ့ၢ်ပဝဲခဲလၢာ်အမိၢ်န့ၣ်လီၤ. ကလၤတံ အဆၢဒိၣ် 4 အဆၢဖိ 26, ဖံလံးပံး အဆၢဒိၣ် 3 အဆၢဖိ 20 အံၤန့ၣ် တဲဒၣ်လၢ ပတၢ်ဝ့ၢ်ဖိအလီၢ်န့ၣ် ဘၣ်ဃးဒီးမူခိၣ်လီၤ. အဝဲအံၤန့ၣ် ဝ့ၢ်ယရူၤၡလ့ၣ် ပှၤယူဒၤဖိသ့ၣ်တဖၣ်န့ၣ် ပာ်ဒိၣ်ဝဲ ဝ့ၢ်ယရူၤၡလ့ၣ်ဒီးစံးဝဲဒၣ်လၢပကစၢ်အဝ့ၢ်လီၤ. The city of our King, the city of our God အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. အဃိသတးန့ၣ်န့ၣ်ဒီး ပတၢ်ပာ်ဒိၣ် တၢ်လီၢ်လၢအမုာ် home sweet home လီၤ. အဃိသတးန့ၣ်န့ၣ်ဒီး ပှၤကွဲးထါဒုဒီး အဝဲတဲဒၣ်လၢ စံယိၣ် ကစၢၢ်နုာ်စီဆှံ, တၢ်လၢဝံယၡါယၤအဆၢဒိၣ် 6 ညါပူၤန့ၣ်န့ၣ် ဝံယၡါယၤထံၣ်ဝဲဒၣ်ကစၢ်ယွၤအိၣ်လၢအနုာ်လိၤတဘျီဃီဒီး အဆ့တဖၣ်န့ၣ် ယွၤလီၤလၢအနုာ်အစီၤလိၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် စ့ရၤဖးတဖၣ်န့ၣ် သးဝံၣ်ထီၣ်တၢ် စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်မၤလိတၢတမံၤန့ၣ် ယွၤဒီးစီၤပၤဝ့ၢ်စီဆှံ ဟီၣ်ခိၣ်ဒီဘ့ၣ်တၢ်သးဖှံန့ၣ်လီၤ. အဃိသတးန့ၣ်ဒီး ကစၢ်ယွၤဒီးစီၤပၤ အဝဲအိၣ်ဒီးအဝ့ၢ်စီဆှံ အဝဲန့ၣ်မ့ၢ်လၢဟီၣ်ခိၣ်ဒီတဘ့ၣ် အဝဲအံၤန့ၣ်န့ၣ် အတၢ်သူၣ်ခုသးခုသူၣ်ဖှံသးညီအဂီၢ် လၢပကတုၤအိၣ်ပှဲၤအဂီၢ် ဒီးကဟ့ၣ်ပှၤတၢ်သးခုအလၢပှဲၤအဂီၢ်အံၤန့ၣ်လီၤ. အဆၢဖိ 1 ပလၢအဆၢဖိ 3 လီၤ. အဆၢဖိ 1 ပလၢအဆၢဖိ 3 န့ၣ် စံးဝဲဒၣ် ယွၤန့ၣ်ဒိၣ်ဝဲ ဒီးဂ့ၤဒိၣ်တၢ်စံးထီၣ်ပတြၢၤအါကလဲာ်လၢပကစၢ်အဝ့ၢ်ပူၤ လၢကစၢၢ်စီဆှံတဖျၢၣ်အလိၤလီၤ. အလီၢ်ထီၣ်ထီမုာ်မး ဟီၣ်ခိၣ်ဒီဘ့ၣ်အတၢ်သူၣ်ဖှံသးညီမ့ၢ်ကစၢၢ်စံယိၣ် လၢကလံၤစိးတခီ စီၤပၤဖးဒိၣ်အဝ့ၢ်လီၤ. ပှၤသ့ၣ်ညါယွၤလၢအနုာ်တဖၣ်အပူၤ လၢအမ့ၢ်အလ့တဖျၢၣ်အံၤန့ၣ်လီၤ. အခီပညီန့ၣ်န့ၣ် ဝ့ၢ်စံယိၣ်န့ၣ်န့ၣ် အဝဲအံၤန့ၣ်မ့ၢ်ကစၢ်ယွၤအဝ့ၢ် အဝဲအံၤန့ၣ်မ့ၢ်စ့ၢ်ကီး စီၤပၤအဝ့ၢ်လီၤ. ပကစၢ်အဝ့ၢ်လီၤ. အဝဲတဲစ့ၢ်ကီးလၢ စီၤပၤအဝ့ၢ်စ့ၢ်ကီးအံၤန့ၣ်လီၤ. ယရူၤၡလ့ၣ် the city of our God, the city of the great king အံၤန့ၣ်လီၤ. မုၢ်မဆါတနံၤပှၤဟီၣ်ခိၣ်ဖိယဲန့ၣ်န့ၣ် အိၣ်ဒီးအဝ့ၢ်ခိၣ်ယဲန့ၣ်န့ၣ် တခါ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  ဒ်သိးလၢညါခီန့ၣ်န့ၣ် ပှၤပာ်အဝဲကီၢ်ပယီၤဒ်အမ့ၢ်န့ၣ် အခီပညီ capital city လီၤ. ဘၣ်ဆၣ်ခဲအံၤန့ၣ် ပှၤသုးက့ၤဆူလဲၣ်ဆူလဲၣ်ဒီး ပတဲတဘၣ်လၢၤနီၤ. လၢနေပြည်တော်န့ၣ် ပာ်ဒ်အမ့ၢ် capital city ယမနုၤလဲၣ်ဒ်လဲၣ် ပတဲတဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး တၢ်လီၢ်တတီၤတတီၤန့ၣ် အိၣ်ဒီးအဝ့ၢ်ခိၣ် ဒီးပဝဲပှၤဟီၣ်ခိၣ်ဖိ ဒီးဟီၣ်ခိၣ်ဒီတဘ့ၣ်ဒီးတၢ်ဘၣ်တ့ခဲလၢာ်ခဲဆ့အဝ့ၢ်ခိၣ်န့ၣ် အဝဲမ့ၢ်ဒၣ် ဝ့ၢ်ယရူၤၡလ့ၣ် ကစၢၢ်စီဆှံ ကစၢၢ်စံယိၣ်အံၤန့ၣ်လီၤ. အဝဲ ဒီးစံးဝဲဒၣ်လၢအလီၢ်ထီၣ်ထီမုာ်မး ဟီၣ်ခိၣ်ဒီဘ့ၣ်အတၢ်သူၣ်ဖှံသးညီမ့ၢ်ကစၢၢ်စံယိၣ် လၢကလံၤစိးတခီ စီၤပၤဖးဒိၣ်အဝ့ၢ်လီၤ. ပှၤသ့ၣ်ညါယွၤလၢအနုာ်တဖၣ်အပူၤ လၢအလ့တဖျၢၣ်လီၤ. အဝဲန့ၣ်လၢယွၤအနုာ် ယွၤအလ့အပူၤန့ၣ်အိၣ် မ့ၢ်ဝဲဒၣ်တၢ်ပူၤဖျဲးအလီၢ်အံၤန့ၣ်လီၤ. ကစၢ်ယွၤအဝ့ၢ်ဝဲန့ၣ်န့ၣ် မ့ၢ်ဝ့ၢ်လီၤထူလီၤယိာ်, ဝ့ၢ်လၢကဟ့ၣ်ပှၤတၢ်သးခုတဘိယူၢ်ဃီ, ဒီးဝ့ၢ်လၢဘၣ်ဃးဒီးတၢ်တီတၢ်လိၤတၢ်စီတၢ်ဆှံအိၣ်ဒီးအခုကညီၤ, အိၣ်ဒီးအစိကမီၤဒီးကမၤပူၤဖျဲးပှၤလၢတၢ်အၢတၢ်သီခဲလၢာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် စီၤပၤတဖၣ်ပျံၤဖုးစ့ၢ်, တၤၡံၣ်ကဘီဟးဂီၤစ့ၢ်. အဝဲတၤၡံၣ်အကဘီဟးဂီၤ, ဒီးစီၤလိၤစီၤပၤတဖၣ်စ့ၢ်ကီးန့ၣ်န့ၣ်ဒီး ပျံၤတၢ်ဖုးတၢ်အံၤန့ၣ်လီၤ. ဟီၣ်ခိၣ်အတၢ်စိတၢ်ကမီၤဒီးစီၤပၤတဖၣ်အတၢ်စိတၢ်ကမီၤန့ၣ် ကပူၤကွံာ်ဝဲလီၤ. ဒီးတၢ်ထူးတၢ်တီၤတၢ်လီၢ်တၢ်လၤတၢ်အီၣ်ကုၢ်အီပှဲၤတၢ်ကူၣ်တၢ်ကၤ အဝဲန့ၣ်လၢအဆၢကတီၢ်န့ၣ် တၤၡံၣ်အကဘီဆၢန့ၣ် အဝဲမ့ၢ်လဲၤတၢ်ဒီး ဟဲက့ၤစိာ်တၢ်ထူးတၢ်တီၤဆၢအါအါဂီၢ်ဂီၢ်, တၢ်ထူးတၢ်တီၤတၢ်လၤတၢ်ကပီၤတၢ်လၢအလုၢ်ဒိၣ်ပှ့ၤဒိၣ်ဆၢန့ၣ် အဝဲသ့ၣ်ကူၣ်တၢ်ကၤတၢ်ဒီးထုးထီၣ်တီၤထီၣ်ဝဲ လၢအခီပညီန့ၣ်န့ၣ် စီၤပၤဒၤဝံးအစိၤ, ဒီးလၢစီၤပၤစီၤၡလိၤမိၣ်အစိၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 4 ပတုၤလၢအဆၢဖိ 8 လီၤ. အဆၢဖိ 4 န့ၣ်စံးဝဲဒၣ်အဂ့ၢ်ဒ်အံၤ, ကွၢ်ကွၢ်, စီၤပၤတဖၣ်အိၣ်ဖှိၣ်ရိဖှိၣ် လဲၤပူၤကွံာ်ဝဲတပူၤဃီလီၤ. အခီပညီန့ၣ် စီၤပၤယဲန့ၣ်ဒ်လဲၣ် အဝဲတပာ်ဒိၣ်ဝ့ၢ်ယရူၤၡလ့ၣ် လၢတၢ်စီတၢ်ဆှံတၢ်တီတၢ်လိၤတၢ်ဂ့ၤတၢ်ဝါတၢ်သူၣ်ခုသးခုဘၣ်. အဝဲသ့ၣ်တဖၣ်န့ၣ် လဲၤပူၤကွံာ်ဝ့ၢ်ယရူၤၡလ့ၣ်ဒီး ချုးဒၣ်အတၢ်သူၣ်ခုသးခု အတၢ်မ့ၢ်တၢ်တီအတၢ်ထူးတၢ်တီၤလၢအကျဲဒၣ်ဝဲ, ဒီးစီၤပၤတဖၣ်န့ၣ်န့ၣ် အဝဲန့ၣ်န့ၣ် အိၣ်ဖှိၣ်ရိဖှိၣ်ဝဲလီၤ. အဃိသတးန့ၣ်န့ၣ်ဒီး လၢထါစံးထီၣ်ပတြၢၤအယုၢ်ဆံလီၤ. ပှၤကလုာ်တဖၣ်ကလၢ်ထီၣ်ဒီးပှၤဂီၢ်မုၢ်တဖၣ်ကူၣ်ထီၣ်ဖးလီၤတၢ်ကလီကလီန့ၣ်လီၤ. ဘၣ်မနုၤလၢပှၤကလုာ်တဖၣ် ကူၣ်ထီၣ်ဖးလီၤတၢ်ကလီကလီန့ၣ်လဲၣ်. စီၤပၤတဖၣ်ဟီၣ်ခိၣ် စီၤပၤတဖၣ်ပာ်ဆၢထၢၣ်အသး ဒီးအပှၤသူၣ်က့သးပှၢ်တဖၣ်န့ၣ် ပှၤကူၣ်ဘၣ်ကူၣ်သ့တဖၣ်န့ၣ် ကူၣ်ထီၣ်ဖးလီၤတၢ်ကလီကလီထီဒါယွၤ ဒီးထီဒါအခရံာ်န့ၣ်လီၤ. အဝဲလဲၤပူၤကွံာ်ဝဲတပူၤဃီလီၤ. ဒီးထံၣ်ဘၣ်ဝဲ ဒီးကမၢကမၣ်ဝဲ ဒီးပျံၤတၢ်ဖုးတၢ် ဒီးဃ့ၢ်ဝဲလီၤ. လဲၤပူၤကွံာ်ဝဲဝံၤဒီး အဝဲသ့ၣ်တဖၣ်န့ၣ် ကကွၢ်က့ၤဝဲဒၣ်, ဒီးကထံၣ်က့ၤဝဲဒၣ်, ဒီးကမၢကမၣ်ဝဲ, ဒီးပျံၤတၢ်ဖုးတၢ်, ဒီးဃ့ၢ်ဝဲလီၤ. အခီပညီန့ၣ်န့ၣ် ဝ့ၢ်ယရူၤၡလ့ၣ်န့ၣ် မ့ၢ်တၢ်တီတၢ်လိၤအဝ့ၢ်, တၢ်စီတၢ်ဆှံအဝ့ၢ်, တၢ်စိတၢ်ကမီၤအဂ့ၢ်, တၢ်သူၣ်ခုသးခုအဂ့ၢ်အဃိသတး, အဝ့ၢ်အဃိသတး အဝဲသ့ၣ်တဖၣ်န့ၣ် သုးဘုၣ်အသးတဘူၣ်ဘၣ်. ပျံၤဝဲဒၣ်ယွၤအဝ့ၢ်ဝဲအံၤ, ဒီးအတၢ်အိၣ်မူအပတီၢ်စ့ၢ်ကီးန့ၣ် တထီၣ်ဘးဝ့ၢ်ဝဲအပတီၢ်ဘၣ်, အပတီၢ်ဘၣ်အံၤန့ၣ်လီၤ. တၢ်ကတိကစုာ်ဖီၣ်ဃာ်အီၤဖဲန့ၣ် တၢ်ဆိၣ်ကဲၤဒ်ပိာ်မုၣ်ဟုၣ်ဆါအသိးန့ၣ်လီၤ. အဝဲသ့ၣ်ပျံၤတၢ်ဖုးတၢ်, ဒီးအခီပညီန့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ် ဒ်ပိာ်မုၣ်လၢအဟုၣ်ဆါ, ပိာ်မုၣ်လၢအဟုၣ်ဆါန့ၣ် တသ့ၣ်ညါအဆၢကတီၢ်, ဒီးအဟုၣ်မ့ၢ်ဆါထီၣ်ဒီးဆါထီၣ်ဝဲ သတူၢ်ကလာ်ဒီးဆါထီၣ်ဝဲ နးနးကျံၤကျံၤ တၢ်ဒ်န့ၣ်အသိးန့ၣ်လီၤ. အဃိသတးန့ၣ် တၢ်ဆိၣ်ကဲၤ ဒ်ပိာ်မုၣ်အဟုၣ်ဆါအသိးန့ၣ်လီၤ. နမၤဟးဂီၤတၤၡံၣ်ကဘီတဖၣ်လၢကလံၤမုၢ်ထီၣ်လီၤ. ဒ်ပနၢ်ဟူတၢ်အသိးန့ၣ် ပထံၣ်ဘၣ်တၢ်လၢတၢ်သုးမုၢ်ဂီၢ်မုၢ်အယွၤအဝ့ၢ်ပူၤ လၢပကစၢ်အဝ့ၢ်ပူၤလီၤ. ယွၤဒုးအိၣ်ဂၢၢ်ဆိးကျၢၤလီၤစိၤလီၤထီလီၤ စ့လး. အဃိသတးန့ၣ် ကစၢ်ယွၤအဝ့ၢ် တၢ်စီဆှံဝဲန့ၣ်န့ၣ် မ့ၢ်ဝ့ၢ်လၢအကအိၣ်ဂၢၢ်ဆိးကျၢၤဝဲလီၤထူလီၤယိာ်, တၢ်သုးမုၢ်ဂီၢ်မုၢ်အယွၤအဝ့ၢ်ပူၤလီၤ. ခီပညီနၢ်ဟူဝဲ တၢ်တီတၢ်လိၤ တၢ်စီတၢ်ဆှံလၢဝ့ၢ်အံၤအဂ့ၢ်, ဒီးဒ်ပနၢ်ဟူတၢ်အသိးန့ၣ် ပထံၣ်ဘၣ် တၢ်သုးမုၢ်ဂီၢ်မုၢ်အယွၤလၢအဝ့ၢ်ပူၤလီၤ. တၢ်လၢညါခီန့ၣ်န့ၣ် စီၤပၤ စီၤၡလိၤမိၣ်အိၣ်ဒီးအတၢ်ထူးတၢ်တီၤန့ၣ်န့ၣ် အဝဲန့ၣ်န့ၣ် နီၢ်ပၤမုၣ်တဂၤန့ၣ် အဲၣ်ဒိးသ့ၣ်ညါဝဲဒၣ်, ဒီးအဝဲဒၣ်ဟဲဒီးကွၢ်ဝဲဒီး လၢခံန့ၣ်သ့ၣ်ညါဒီး စီၤပၤစီၤၡလိၤမိၣ်တဂၤန့ၣ် အကစီၣ်န့ၣ်န့ၣ် အဝဲဟူထီသါလီၤန့ၣ်န့ၣ် အဝဲတၢ်လၢယဟဲထံၣ်ဘၣ်အီၤန့ၣ်န့ၣ် အခီပညီအါန့ၢ်ဒံး တၢ်လၢပှၤတဲအီၤ ပှၤတဲအီၤဒၣ်လဲာ် တထီၣ်ဘးတဝာ်ဒံးဘၣ်. အဃိသတးန့ၣ် စီၤပၤစီၤၡလိၤမိၣ်အိၣ်ဒီးအခုကညီၤအါမးလီၤ. အဃိသတးန့ၣ် ကစၢ်ယွၤအိၣ်ဒီးအခုကညီၤ, ကစၢ်ယွၤအိၣ်ဒီးတၢ်စီတၢ်ဆှံ တၢ်တီတၢ်လိၤ တၢ်ဂ့ၤတၢ်ဝါ အတၢ်ဆိၣ်ဂ့ၤဆိၣ်ဝါစ့ၢ်န့ၣ်န့ၣ် အဝဲန့ၣ်ပကဘၣ်လဲၤဒီးပကဘၣ်ထံၣ် ဒီးပကဘၣ်ကလၢၢ်ဘၣ်တၢ်သ့ၣ်တဖၣ်အံၤ ဒီးပမ့ၢ်ကလၢၢ်ဘၣ်ဒီးအဝဲန့ၣ်ကမ့ၢ်မး အခီပညီတၢ်သးခုတၢ်ဆိၣ်ဂ့ၤဆိၣ်ဝါလၢပဂီၢ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် မ့ၢ်ဝဲ သ့ၣ်နီၣ်နဘျုးနုာ်စံယိာ်, သးခုကစၢ်စိၤစိၤစိၤ, အခီပညီန့ၣ်န့ၣ် လၢဝ့ၢ်စံယိာ်အပူၤန့ၣ်န့ၣ် တၢ်ကသ့ၣ်နီၣ်ထီၣ်က့ၤ ကစၢ်ယွၤအဘျုးအဖှိၣ်, ဒီးကစၢ်ယွၤကဆိၣ်ပှၤ လၢအတၢ်သးခုအစိၤစိၤအဃၣ်ဃၣ်အံၤန့ၣ်လီၤ. သ့ၣ်နီၣ်နဘျုးနုာ်စံယိာ်, သးခုကစၢ်စိၤစိၤစိၤအံၤန့ၣ်လီၤ. တၢ်လၢကစၢ်ယွၤန့ၣ် အိၣ်ဒၣ်အစိၤစိၤလီၤ. အဘီမုၢ်ဒီး အဝဲန့ၣ် လၢအဝဲပအိၣ်လၢခရံာ်အိၣ်ဖျဲၣ်အလါ ညါပူၤဒီး လၢ ဝံယၡါယၤအဆၢဒိၣ် 9 န့ၣ်စံးဝဲဒၣ် တၢ်လီၤလးပှၤကူၣ်လိာ်တၢ် တၢ်ဆူၣ်ကစၢ် ဒီးတၢ်ဃူတၢ်ဖိးအပဒိၣ်ဖးဒိၣ် ဒီးအဘီအမုၢ်န့ၣ် အကတၢၢ်တအိၣ်ဘၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 9 ဒီးပလၢအဆၢဖိ 13 လီၤ. အဆၢဖိ 9 ပလၢအဆၢဖိ 13 န့ၣ်စံးဝဲဒၣ်, ယွၤဧၢ, ပသ့ၣ်နီၣ်ထီၣ်က့ၤနဘျုးနဖှိၣ်လၢနနုာ်စီဆှံအပူၤလီၤ. အခီပညီန့ၣ် ပမ့ၢ်လဲၤဆူကစၢ်ယွၤအနုာ်စီဆှံအပူၤဒီး ပကသ့ၣ်နီၣ်ထီၣ်က့ၤကစၢ်ယွၤအဘျုးအဖှိၣ်, ပကထံၣ်လီၤက့ၤပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ် ပတၢ်တလၢတပှဲၤသ့ၣ်တဖၣ်, ဒ်ဝံယၡါယၤထံၣ်လီၤက့ၤ အသးဒ်အမ့ၢ်ပှၤတၢ်ဒဲးဘးဖိ ပှၤလၢတကဆှီဘၣ်တဂၤအသိးလီၤ. ယွၤဧၢ, ဒ်နမံၤအသိးန့ၣ် တၢ်စံးထီၣ်ပတြၢၤမ့ၢ်ဒ်န့ၣ်အသိး ပၢၢ်လၢဟီၣ်ခိၣ်ကတၢၢ်တဖၣ်လီၤ. ကစၢ်ယွၤအမံၤန့ၣ်မ့ၢ်တၢ်လီၤလး, ပှၤကူၣ်လိာ်တၢ်, တၢ်ဆူၣ်ကစၢ်စိၤစိၤဃၣ်ဃၣ်, တၢ်ဃူတၢ်ဖိး ဒ်အမံၤအသိးန့ၣ်, ကစၢ်ဧၢ, ဒ်နမံၤအသိးန့ၣ် မ့ၢ်တၢ်စံးထီၣ်ပတြၢၤ မ့ၢ်ဒ်န့ၣ်အသိး ပၢၢ်လၢဟီၣ်ခိၣ်အကတၢၢ်တဖၣ်လီၤ. နစုထွဲပှဲၤဝဲဒီးတၢ်တီတၢ်လိၤလီၤ. မ်နကစၢ်စံယိၣ်သူၣ်ခုသးခု ယူဒၤအဖိမုၣ်တဖၣ်သူၣ်ဖှံသးညီ, လၢနတၢ်စံၣ်ညီၣ်တဖၣ်အဃိန့ၣ်တက့ၢ်. အခီပညီ ကစၢ်ယွၤမၤတၢ်တီတၢ်လိၤအတၢ်စံၣ်ညီၣ်တဖၣ်, ဒီးကဘၣ်သးခုလၢတၢ်သ့ၣ်တဖၣ်အံၤအဃိလီၤ. မုၢ်မဆါတနံၤညါန့ၣ် ပအိၣ်လၢတၢ်ကီတၢ်ခဲတၢ်တံာ်မတံာ်တာ်ဒီး ပသ့ၣ်ညါလၢကစၢ်ယွၤတမၤတၢ်ဒ်ယဲၢ်, ကစၢ်ယွၤအိၣ်ဃိကလာ်လီၤ, ကစၢ်ယွၤမၤတၢ်လၢအဆၢကတီၢ်ဒၣ်ဝဲလီၤ. အဃိသတးန့ၣ် ပကအိၣ်ဒီးတၢ်သူၣ်ခုသးခု သူၣ်ဖှံသးညီ သူၣ်ပိၢ်သးဝး, တၢ်ကီတၢ်ခဲမ့ၢ်အိၣ်ပှၤဒ်လဲၣ်ဘၣ်ဆၣ် ပကနာ်ကစၢ်ယွၤလၢ ကစၢ်ယွၤန့ၣ်မၤတၢ်တဘိယူၢ်ဃီအံၤန့ၣ်လီၤ. အဆၢဖိ 10 န့ၣ် စံးဝဲဒၣ် ဟးတရံးစံယိၣ် လဲၤတရံးအီၤ, ဂံၢ်ထီၣ်အတၢၣ်ထီတဖၣ် အဝဲန့ၣ်န့ၣ် လၢစီၤပၤဃံးစကံယၤအစိၤအံၤန့ၣ်န့ၣ် အဝဲန့ၣ် အၤၡူၢ်စီၤပၤဟဲတဘျီဃီဒီး အဝဲဒၣ်ဒ်သိး ကမၤနၢၤဝဲဒၣ် ဝ့ၢ်ယရူၤၡလ့ၣ်အဂီၢ်န့ၣ်န့ၣ် ဂံၢ်ထီၣ်ဝဲဒၣ်တၢၣ်အထီယဲန့ၣ်န့ၣ်, တၢၣ်လၢအအိၣ်ဒီးအခိၣ်ဒူ ဝ့ၢ်လၢအအိၣ်ဒီးအခိၣ်ဒူလၢယူဒၤညါပူၤန့ၣ် ဂံၢ်ထီၣ်ဝဲခဲလၢာ်ခဲဆ့လီၤ. အဃိသတးန့ၣ်န့ၣ်ဒီး အခဲအံၤစ့ၢ်ကီးန့ၣ်ဒီး လၢယွၤအတၢ်သူၣ်ခုသးခု လၢယွၤအတၢ်စိတၢ်ကမီၤအပူၤန့ၣ် လဲၤကွၢ် ဝ့ၢ်ယရူၤၡလ့ၣ် အိၣ်ဒီးအတၢၣ်သ့ၣ်တဖၣ် အဟံၣ်သ့ၣ်တဖၣ် အဃိသတးန့ၣ် တဲဒၣ်လၢ ဟးတရံးစံယိၣ် လဲၤတရံးအီၤ ဂံၢ်ထီၣ်အတၢၣ်ထီတဖၣ်, တိၢ်နီၣ်အခိၣ်ဒူတဖၣ်, ဆိကမိၣ်အနူၢ်တဖၣ်, ဒ်သိးသုကစံးဘၣ်ပှၤတစိၤလၢသုလီၢ်ခံန့ၣ်တက့ၢ်. အဃိသတးဒီး ပကထံၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအတၢ်မၤတၢ်လၢပတၢ်အိၣ်မူပူၤတကတီၢ်ဘၣ်တကတီၢ်, ကစၢ်ယွၤသူၣ်လီၤန့ၢ်ပှၤတၢၣ်ထီသ့ၣ်တဖၣ် တၢၣ်ခၢၣ်သနၢၣ်သ့ၣ်တဖၣ်, ဒီးကစၢ်ယွၤသူၣ်လီၤန့ၢ်ပှၤတၢ်အခိၣ်ဒူသ့ၣ်တဖၣ်, ဒ်သိးတၢ်အၢတၢ်သီသုတဟဲဘၣ်ပှၤတဂ့ၤ, ဒီးတၢ်သးခုအလီၢ် တၢ်စံၣ်ညီၣ်အလီၢ် တၢ်တီတၢ်လိၤ တၢ်စီတၢ်ဆှံ တၢ်လုၢ်အလီၢ် တၢ်ယဲၢ်တၢ်အီၣ်ကုအီပှဲၤအလီၢ်ယဲန့ၣ် ကစၢ်ယွၤသူၣ်ထီၣ်န့ၢ်ပှၤတတီၤဘၣ်တတီၤလၢပတၢ်အိၣ်မူအပူၤ, ဒီးပကကွၢ်က့ၤ ပကလဲၤတရံးက့ၤ ပဝ့ၢ်စံယိၣ် ဒီးပကထံၣ်ထီၣ်က့ၤတၢ်သ့ၣ်တဖၣ်အံၤတက့ၢ်. အဆၢဖိ 13 န့ၣ်စံး အဂ့ၢ်ဒ်အံၤ, ကစၢ်တဂၤအံၤ မ့ၢ်ပကစၢ်အစိၤစိၤဃၣ်လီၤ. အဝဲဒၣ်န့ၣ် ကဆှၢပှၤတုၤပသံလီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် တမ့ၢ်တၢ်နီတမံၤလၢကစၢ်ယွၤအမဲာ်ညါဘၣ်. ဘၣ်ဆၣ်က့န့ၣ် ကစၢ်ယွၤအဲၣ်ပှၤ ကစၢ်ယွၤကဆှၢပှၤ တုၤပသံဒီးတုၤဆူတၢ်လီၤထူလီၤယိာ်အံၤန့ၣ်လီၤ. အဃိသတးဒီး မ်ပကအဲၣ်ဝ့ၢ်စံယိၣ် ပကစၢ်အဝ့ၢ် ဒီးစီၤပၤဖးဒိၣ်အဝ့ၢ် လၢအကဟ့ၣ်ပှၤတၢ်သူၣ်ခုသးခု တၢ်တီတၢ်လိၤ တၢ်စီတၢ်ဆှံ ဒီးမ့ၢ်စ့ၢ်ကီးဝ့ၢ်တဝ့ၢ်လၢအကဟုကယာ်ပှၤ ဒီးကဟ့ၣ်ပှၤတၢ်မူအထူအယိာ်အံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ် ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နသိၣ်လိပှၤလၢနကလုၢ်နကထါတၢ်မ့ၢ်တၢ်တီလီၤ. ဒီးတၢ်သံဝံၤအလီၢ်ခံန့ၣ် ပကတုၤဆူလဲၣ် ပတသ့ၣ်ညါဘၣ်. ဘၣ်ဆၣ်က့န့ၣ် နအိၣ်ဒီးနတၢ်တိာ် လီၤတံၢ်လီၤဆဲး, နအိၣ်ဒီးနဝ့ၢ်စီဆှံ, စီၤပၤစီဆှံဒီး ကစၢ်စီဆှံန့ၣ်လီၤ. အဃိသတး နကဆှၢပှၤဆူနဝ့ၢ်စီဆှံလီၤထူလီၤယိာ်အပူၤအဃိသတးဒီး တၢ်ဘျုးလီၤ. ဒီးအခဲအံၤပကလဲၤ, ဒီးပကထံၣ်ဝ့ၢ်စီဆှံအတၢ်ဃံတၢ်လၤ, အတၢ်ဘံၣ်တၢ်ဘၢ အတၢ်သူၣ်ခုသးခု, ဒီးကစၢ်ယွၤကတဲာ်ကတီၤန့ၢ်တၢ်လၢပဂီၢ် တကတီၢ်ဘၣ်တကတီၢ်သ့ၣ်တဖၣ်, ဝ့ၢ်ပူၤအိၣ်ဒီးအတၢ်ဃံတၢ်လၤ အတၢ်ဘံၣ်တၢ်ဘၢဒီးအတၢၣ်ထီသ့ၣ်တဖၣ်အသိး, ပကထံၣ်က့ၤပတၢ်အိၣ်မူ မ့ၢ်ဒ်သိးဝ့ၢ်ယရူၤၡလ့ၣ် ဝ့ၢ်စီဆှံတဖျၢၣ်လၢ ကစၢ်ယွၤဆိၣ်ဂ့ၤပှၤတကတီၢ်ဘၣ်တကတီၢ်အသိးအဃိသတးဒီး ပကလဲၤတၢ်ဆူညါ, မ်ပသုတပျံၤတဖုးတဘၣ်ယိၣ်ဘၣ်ဘီတဂၤတဂ့ၤ. အဂ့ၢ်ဒ်အံၤ, ကစၢ်ယွၤအိၣ်ဒီးအစိကမီၤ, ဒီးတၢ်ဆိၣ်ဂ့ၤဆိၣ်ဝါအါမးလီၤ. ဒီးလၢအကတီၢ်ဒီးနၣ်ရံၣ် ပကိးထီၣ်ဃ့ထီၣ်တၢ်လၢပှၤဘၣ်ဆူးဘၣ်ဆါ ပှၤတနီၤန့ၣ်ဘၣ်ကွဲးဘၣ်ကၤအသး, ပှၤတနီၤန့ၣ်အိၣ်လၢတၢ်ဆါဟံၣ်, ပှၤတနီၤနီၤန့ၣ်အိၣ်လၢသူၣ်က့သးပှၢ်အကတီၢ်, ဖိဒံဖိသၣ်အကတီၢ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအိၣ်, ဒီးပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်တတၢာ်တနါသ့ၣ်တဖၣ်, ဒီးတၢ်မၤဆူၣ်မၤစိး တၢ်မၤသံမၤဂီၤ တၢ်ဖှီၣ်တၢ်ယာ် တၢ်ဘၣ်ဃ့ၢ်မှံဟးဖျိး တၢ်ဂာ်သွံၣ်ဂာ်စီၤ တၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်, ကစၢ်ကွၢ်က့ၤ ကစၢ်ဆိၣ်ဂ့ၤက့ၤ အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးဒီးဆိၣ်ဂ့ၤက့ၤ ပှၤကလုာ်ပှၤကညီ ဒီးပသုးမုၢ်သံၣ်ဘိ ဒီးပသုးဖိသံၣ်ဖိ ဒီးပသုးခိၣ်သုးနၢ် ဒီးကစၢ်ယွၤကတဲာ်ကတီၤက့ၤ တၢ်မၤနၢၤလၢအဝဲသ့ၣ်တဖၣ်အဂီၢ် ဒီးကမၤနၢၤတၢ်တကတီၢ်ဘၣ်တကတီၢ် ဒီးကစၢ်ယွၤကပာ်အခိၣ်ဒူသ့ၣ်တဖၣ်လၢအဝဲသ့ၣ်တဖၣ်အဂီၢ် ဒ်သိးတၢ်အၢသုတမၤနၢၤအဝဲသ့ၣ်တဖၣ်တဂ့ၤ ဒီးကစၢ်ယွၤကဟ့ၣ်အဝဲသ့ၣ်တဖၣ် တၢ်တီတၢ်လိၤတၢ်စီတၢ်စံၣ်ညီၣ်လၢအမ့ၢ်ဝဲတီဝဲ လၢကစၢ်ယွၤအအိၣ်သ့ၣ်တဖၣ် ကဟဲထီၣ်လၢအဝဲသ့ၣ်တဖၣ် အတၢ်အိၣ်မူဒီးအတၢ်ဖံးတၢ်မၤအပူၤ ကသ့ဒၣ်ဝဲဒီးဆိၣ်ဂ့ၤက့ၤ ပှၤထံဖိကီၢ်ဖိဒီးကလုာ်ကိးကလုာ်ဒဲး, ပှၤကယၤဖိမ့ၢ်ဂ့ၤ, ပှၤကခ့ၣ်ဖိဒီးပှၤခၠီဖိသ့ၣ်တဖၣ်မ့ၢ်ဂ့ၤ, ပှၤရခၢၣ်ဖိသ့ၣ်တဖၣ်, ပှၤတလၢၢ်ဖိသ့ၣ်တဖၣ်, ပှၤယိၤဖိသ့ၣ်တဖၣ်မ့ၢ်ဂ့ၤ, ပှၤပယီၤဖိထံဖိကီၢ်ဖိသ့ၣ်တဖၣ် ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤခရံာ်အိၣ်ဖျဲၣ် အလါအံၤ ပအိၣ်ဒီးတၢ်သူၣ်ခုသးခုလီၤ. ဒီးကစၢ်ဆိၣ်ဂ့ၤက့ၤပှၤဒ်သိးပတၢ်သးခုအံၤန့ၣ် သုတကတၢၢ်ကွံာ်တဂ့ၤ. မ့မ့ၢ်ကစူၢ်ထီၣ်ကဒိၣ်ထီၣ် ကအါထီၣ်ဂၢၢ်ထီၣ်ကျၢၤထီၣ်ဝဲ ဒိၣ်ထီၣ်ဝဲဆူညါလီၤထူလီၤယိာ်ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကဒိးန့ၢ်ဘၣ်တၢ်မူထူ